ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီး အဝဲလံာ်ရၤလီၤတဘ့ၣ်, လံာ်ရၤလီၤတဘ့ၣ်အံၤန့ၣ် ထံၣ်ပှၤ post လီၤဒီးပှၤ share ဝဲဒၣ်ဖးအါညါ, အဃိသတးဒီး ယဆိကမိၣ်သးလၢယကဘၣ်ဖးဖျါထီၣ်တစဲးဖိ, လံာ်ရၤလီၤတဘ့ၣ်န့ၣ် မ့ၢ်ဝဲဒၣ် United Karen of America အတၢ်လံာ်ရၤလီၤ, အလံာ်ရၤလီၤ လၢကညီကျိာ်န့ၣ် အခိၣ်တီကွံာ်ဝဲဒၣ် ကီၢ်စၢဖှိၣ်ကညီအမဲရကၤ, အမဲရကၤဝံသးစူၤ, ကွဲးဝဲဒၣ်ဒ်အံၤ, ဆဲးလီၤဝဲဒၣ်မုၢ်နံၤ ဂီၤ 18 2019, အခီပညီန့ၣ် 18 ဂီၤ 2019, ကွဲးဝဲဒၣ်တၢ်ပြၢန့ၣ်ဒ်အံၤ, ဆူယပှၤကညီကလုာ်ထံဖိကီၢ်ဖိကိးဘ့ၣ်ဒဲးအဆိ ကဒုးသ့ၣ်ညါဘၣ်သုဒ်အံၤလီၤ. တၢ်ဂ့ၢ်တၢ်ကျိၤတၢ်ဘိးဘၣ်သ့ၣ်ညါ ဒ်ဖျါလၢလာ်အသိးအံၤန့ၣ်လီၤ. ကနၣ်ကွၢ်နီၤ, တၢ, တဲဝဲဒၣ်တၢ, သရၣ်မုၣ်နီၢ်အိၣ်လၣ် ဒီးအပှၤသးစၢ်ခံဂၤ, ဒီးအနီၢ်ကစၢ်ခဲလၢာ်သၢဂၤ, ဖဲလါအီကူး 12 သီ အဝဲသ့ၣ်မၤလၤကပီၤမၤထူရၤ လၢဝ့ၢ်တကူၣ်ဝံၤအလီၢ်ခံ, ပယီၤပှၤမၤပျီမၤဒီတၢ် လၢအမ့ၢ်ပှၤအၢပှၤသီတဖၣ် အပဒိၣ်ဟံးထီၣ်ဝဲသရၣ်မုၣ်နီၢ်အီၣ်လၣ် ဒီးပှၤသးစၢ်ခံဂၤ ဒၢနုာ်, ဒီးဒၢနုာ်လီၤဝဲလၢဃိာ်ပူၤလံန့ၣ်, ဒီးဒၢနုာ်ဝဲလၢဃိာ်ပူၤလံန့ၣ် မ့ၢ်ပတၢ်ဒုးသ့ၣ်ညါဘၣ်သု လၢဟီၣ်ခိၣ်ဒီဖျၢၣ်ကသ့ၣ်ညါထွဲအဂ့ၢ်အကျိၤန့ၣ်လီၤ. အခီပညီန့ၣ် ပာ်ဖျါထီၣ်ဝဲဒၣ်လၢ သရၣ်မုၣ်နီၢ်အီၣ်လၣ် ဒီးအပှၤသးစၢ်ခံဂၤ အဝဲဒၣ်ပယီၤဖီၣ်ဒၢနုာ်အီၤလၢဃိာ်ပူၤခီဖျိလၢ အဝဲဒၣ်ပှၤသၢဂၤန့ၣ် မၤဝဲဒၣ်မၤထူရၤ ကညီမၤထူရၤမုၢ်နံၤဖဲဝ့ၢ်တကူၣ်န့ၣ်လီၤ. ခံ, ဒ်န့ၣ်စ့ၢ်ကီး တၢ်ပိာ်ထွဲထီၣ်အခံ KNU NCA မၤတၢ်မုာ်တၢ်ခုၣ် ဘၣ်မနုၤဟ့ၣ်တၢ်အုၣ်ကီၤသးတန့ၢ်တသ့နီတမံၤအဃိ, အဝဲသ့ၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ လၢအတၢ်အဲၣ်ဘၣ်အပှၤကလုာ် လၢအတၢ်မၤလၤကပီၤ ကညီမၤထူရၤတဘျီအံၤန့ၣ်လီၤ. ခီဖျိလၢအဝဲဒၣ်အဲၣ်ဘၣ်အပှၤကလုာ်အဃိသတးန့ၣ် လီၤဘၣ်ဝဲဒၣ်တၢ်ကီတၢ်ခဲ ဘၣ်တူၢ်ဝဲဒၣ် ခီဖျိလၢကဘၣ်အိၣ်လၢဃိာ်ပူၤ ဒီးတထံၣ်ဃီအဖီခိၣ် တဲစ့ၢ်ကီးဝဲဒၣ်လၢ KNU NCA မၤတၢ်မုာ်တၢ်ခုၣ်ဘၣ်မနုၤ ဟ့ၣ်တၢ်အုၣ်ကီၤသးတန့ၢ်တသ့နီတမံၤဘၣ်လဲၣ်. အဝဲန့ၣ်မ့ၢ်ဝဲဒၣ်တၢ်သံကွၢ်ဆူ KNU NCA သ့ၣ်တဖၣ်အအိၣ်. သၢ, ဒ်န့ၣ်စ့ၢ်ကီး တၢ်ပိာ်ထွဲထီၣ်အခံ KNU NCA မၤတၢ်မုာ်တၢ်ခုၣ် ဘၣ်မနုၤဟ့ၣ်တၢ်အုၣ်ကီၤသးလၢထံဖိကီၢ်ဖိအဂီၢ်တန့ၢ်တသ့လဲၣ်. ဘၣ်မနုၤတဟ့ၣ်ဝဲလဲၣ်, အိၣ်ဖျါထီၣ်ရှဲရှဲပျီပျီလံန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢ ပဒိၣ်လၢအမၤ NCA မၤတၢ်မုာ်တၢ်ခုၣ်ဒီးပယီၤသ့ၣ်တဖၣ်န့ၣ် ပကတဲတ့ၢ်မးလၢ အဝဲဒၣ်အုၣ်ကီၤပှၤထံဖိကီၢ်ဖိတန့ၢ်တသ့ဘၣ်လဲၣ်. အဝဲန့ၣ်ကဲက့ၤဝဲဒၣ်တၢ်သံကွၢ်. အခီပညီန့ၣ် မ့ၢ်မၤတၢ်မုာ်တၢ်ခုၣ်သပှၢ်ကတၢၢ် အဲၣ်ဒိးတဲဝဲဒၣ်လၢ နကဘၣ်အုၣ်ကီၤနပှၤထံဖိကီၢ်ဖိသ့ဝဲသၢ, ဒ်န့ၣ်မး. လွံၢ်, ဘၣ်ဃး KNU NCA အတၢ်မၤလၢအစံးလီၤအသးလၢအမၤတၢ်လၢပပှၤကလုာ်အဂီၢ်ခဲအံၤ အိၣ်ဖျါထီၣ်ဝဲရှဲရှဲ, ရှဲရှဲဖိ လၢအမ့ၢ်ပှၤယိးကဒါဘီလၢအပှၤကလုာ်ဖီခိၣ်, ဒီးဆါလီၤအီၣ်ကွံာ်အပှၤကလုာ်, ဒီးမၤကတၢၢ်ကွံာ်တၢ်ပၢၢ်ဆၢအတၢ်လဲၤလၢဟံၣ်ဝါဝံၤအလီၢ်ခံ ဖဲဃိး 15 2019 လါအီကူးအပူၤအံၤန့ၣ်လီၤ. တၢ်ဝဲအံၤတလိၣ်ယတဲအါထီၣ်လၢၤဘၣ်နီၤ, ယဆိကမိၣ်သးလၢ သုကနၣ်ဒီးသုနၢ်ပၢၢ်လီၤ. ယဲၢ်, အကတၢၢ်တထံၣ်, ပကပာ်သူၣ်ပာ်သးသကိးဆူခံ လၢပကအိၣ်က့ၤဒီးတၢ်ပလီၢ်သး ဒ်သိးဆူညါသုတကဲထီၣ်သးလၢၤတဂ့ၤန့ၣ် မ့ၢ်ယတၢ်ဘိးဘၣ်သ့ၣ်ညါ ယပှၤကလုာ်လၢဟီၣ်ခိၣ်ဒီဘ့ၣ်အံၤန့ၣ်လီၤ. ဃုဃု, ဆူတၢ်မၤနၢၤဆဲးလီၤ UKA ပှၤပၢၤလီၢ်ဆ့ၣ်နီၤ စီၤဝ့လ့ အဝဲန့ၣ် မ့ၢ်ဝဲဒၣ်တၢ်ကစီၣ်တခါ, တၢ်ကစီၣ်ဒီးတၢ်သံကွၢ်, တၢ်ကစီၣ်န့ၣ် မ့ၢ်ဝဲဒၣ်လၢ သရၣ်မုၣ်တဂၤ ဘၣ်တၢ်ဖီၣ်အီၤဒီးပှၤသးစၢ်ခံဂၤ, ဘၣ်တၢ်ပယီၤဖီၣ်အီၤဒီးဒၢနုာ်အီၤလၢဃိာ်ပူၤ ခီဖျိလၢအဝဲဒၣ်မၤဝဲဒၣ်တၢ်မၤလၤကပီၤကညီမၤထူရၤမုၢ်နံၤ ဖဲလါ August အပူၤကွံာ် 12 သီန့ၣ်လီၤ. ဒီးတၢ်သံကွၢ်တခီန့ၣ် အဲၣ်ဒိးတဲဝဲဒၣ်လၢပပဒိၣ်လၢအမၤ NCA သ့ၣ်တဖၣ်န့ၣ် သုပှၤကလုာ်လၢအမၤလၤကပီၤ ကညီမၤထူရၤမုၢ်နံၤသ့ၣ်တဖၣ်အံၤန့ၣ် ဘၣ်တၢ်ဖီၣ်ဘၣ်တၢ်စၢဃာ်အီၤ ဘၣ်မနုၤအဃိလဲၣ် လၢသုလဲၤအုၣ်ကီၤအီၤတန့ၢ်တသ့ဘၣ်လဲၣ်. အဝဲန့ၣ်ကဲဝဲဒၣ်တၢ်သံကွၢ်ဖးဒိၣ်တထံၣ်, ယဆိကမိၣ်သးလၢ ခိၣ်နၢ်ဒီးကဘၣ်ဟဲထီၣ်စံးဆၢတၢ်တမံၤမံၤအသၢ, မ့ၢ်တစံးဆၢဘၣ်ဃီဒီး အကကဲက့ၤဝဲဒၣ်တၢ်သံကွၢ်လၢတၢ်စံးဆၢတအိၣ်ဘၣ်တခါ, အနီၢ်ကီၢ်န့ၣ်ဒီး ပမ့ၢ်တဲလိၤလိၤဒီး မၤတၢ်မုာ်တၢ်ခုၣ်တကြၢးဘၣ်လၢကတိၤသကိးတၢ်ဒီးပယီၤပဒိၣ်သ့ဧါသုနၤ, အခီပညီန့ၣ် လဲၤတဲလိၤလိၤန့ၣ်လၢ ပပှၤ တမ့ၢ်လၢမၤတၢထီၣ်တၢလီၤတၢ်ဘၣ်, တမ့ၢ်လၢမၤကမၣ်ထံကီၢ်တၢ်သိၣ်တၢ်သီဘၣ်, တမၤပိၢ်ထီၣ်တၢ်ဘၣ်, တမၤတၢ်လၢပကတဲကလဲၣ်ဟီလဲၣ် အကမၣ်တၢ်သိၣ်တၢ်သီန့ၣ်သ့န့ၣ်နီၤ, တမၤကမၣ်တၢ်သိၣ်တၢ်သီနီတထံၣ်ဘၣ်, အဃိသတးဒီးန့ၣ် ဘၣ်မနုၤဃိသးလဲၣ် လၢဘၣ်တၢ်ဖီၣ်အသုဝဲသ့ၣ်တဖၣ်န့ၣ် ပှၤမၤကညီမၤထူရၤမုၢ်နံၤလၢတၢ်လီၢ်ကိးတီၤဒဲး လၢခူပူၤဝ့ၢ်ပူၤလၢဒူသဝီပူၤသ့ၣ်တဖၣ်န့ၣ် ကျိဝၣ်တပၣ်နီတခါဘၣ်, နီတခိၣ်ဘၣ်, နီတဂၤဘၣ်, ပှၤတကၠီၤကျိနီတဂၤဘၣ်, ပှၤမၤခီဖျိမ့ၢ်ဝဲဒၣ်တၢ်မၤတၢ်သ့ၣ်နီၣ်ထီၣ်က့ၤ ပပှၤလၢအဟ့ၣ်လီၤတ့ၢ်လံအသးလၢထံကီၢ်အဂီၢ် ပှၤဒူပှၤဃိၤသ့ၣ်တဖၣ် ပမၤဒ်သိးဒီးပသ့ၣ်နီၣ်ထီၣ်က့ၤပှၤသ့ၣ်တဖၣ်န့ၣ်လီၤ. မ့မ့ၢ်လၢသုးကျါသံၣ်ကျါဒုးအိၣ်ဒီးကျိအိၣ်ဒီးဝၣ်ဝဲ, အဝဲန့ၣ်ဒုး ယိၤတဲဝဲဒၣ် ธรรมดา လီၤ, มันต้องมี ကဘၣ်အိၣ်, တၢ်နမၤတၢ်လၢနသုးတၢ်လီၢ်ဒီး နတကၠီၤကျိဒုးနမၤဘၣ်ဝဲလဲၣ်မ့ၢ်ယါ, မ့မ့ၢ်လၢဒူသဝီဒုးပှၤတကၠီၤကျိဘၣ် အိၣ်ဒၣ်ပှၤကၠီၤဖီကွီၤတၢ်လီၤ. အဃိသတးဒီးန့ၣ် ကဲဝဲဒၣ်တၢ်သံကွၢ်ဖးဒိၣ်တခါ လၢပဆၢနၢ်ဟူဘၣ်တၢ်စံးဆၢန့ၣ်လီၤ. အဃိသတးဒီးန့ၣ် ခိးကွၢ်လၢ်ဘၣ် မ့ၢ်တၢ်ကပိာ်ထွဲထီၣ်အခံတမံၤမံၤဧါ, အဝဲအံၤန့ၣ် မ့ၢ်ဝဲဒၣ်တၢ်ပရၢတဘ့ၣ် လၢဘၣ်တၢ်ကွဲးအီၤလၢကညီလၢအိၣ်လၢကီၢ်အမဲရကၤသ့ၣ်တဖၣ် အတၢ်ကွဲးဖျါထီၣ်ဒီးအတၢ်သံကွၢ် တၢ်ကစီၣ်ဒီးတၢ်သံကွၢ်န့ၣ်လီၤ. တနံၤညါအံၤန့ၣ် ကပာ်ဖျါထီၣ်ဆိဘၣ်စၢၤထဲအံၤလီၤ. တၢ်ဘျုးလီၤ.